ဘျီဖဲအံၤ လဲၤလီၤခးယံၤ လဲၤလီၤသၢဂၤ, လဲၤသၢဂၤ, ဒ်န့ၣ်ပှၤခးန့ၢ်ယံၤဒ်မး, ဖဲတန့ၢ်ပှၤလၢအလဲၤကီၢ်ချၢန့ၣ်, လဲၤကီၢ်ချၢ ခးန့ၢ်ယံၤ အခီၣ်ဒ်ခံခီမး, အခီၣ်ခံခီလီၤ, အစုအီၤတခီလီၤ, ယဃ့အီၤဒီး ယဃ့အီၤ, ယဲက့ၤအီၤဝံၤလဲၤလီၤလီၤသီဘျီအံၤဒီးစဲးကယလီၤကျဲ ဘၣ်ဒိလၢခီၣ်ဒ့ခီၣ်ဒ့ဖိကၤလီၤ, အသ့အီၤတနံၤဘျဲၣ် ဘၣ်ကၠိတၢ်စးထီၣ်ဘျီတထီၣ်န့ၣ်ကၠိဒီး, တနံၤဘျဲၣ်ညါ, တနံၤဘျဲၣ်လီၤ, နမ့ၢ်ဆိကမိၣ်တဲမ့ၢ်သၢသီလီၤ, သၢသီခါဝဲတဲဟီ, တၢ်ကီဖဲတထီၣ်က့ၤဝဲန့ၣ် ဖဲလီၤလီၤကျဲစဲးကဲလီၤ, ဒီးစးထီၣ်ဖဲန့ၣ်အီၤဒ်နဟးထီၣ်န့ၣ်ကၠိန့ၣ်, တၢ်ထီၣ်န့ၣ် အိၣ်တလါခံလါလဲၤသ့န့ၣ် ဘၣ်လဲၤဒီး လဲၤစဲးကဲထံထံထံ လဲၤထီၣ်လီၤခီၣ်ထံထံ ဟးတကျ့ၤတကျ့ၤဒီး, ခဲမးတၢ်ဘျါမးတဂ့ၤဒံးဝဲ, တၢ်န့ၣ်ဖးနၤ, နီၢ်ယုၢ်, ဘၣ်ဒံးဘၣ်လဲၤဒံး မ့ၢ်ဘၣ်ကလၢခီၣ်သၢခီအံၤတအိၣ်လၢၤဘၣ်, လၢခီၣ်ခံခီတုၤခံခီလၢသၢခီအံၤတအိၣ်လၢၤဘၣ်, ပှၤကလီၤမံၤတနံၤညါန့ၣ်, ပှၤမ့ၢ်ဝဲ, ပှၤဟဲက့ၤပာ်မံလၢဒဲလဲၣ်ပူၤန့ၣ်, ယမံအီၤပာ်မံဒီးပှၤညီတိနီၢ်ဂၤ ဘၣ်လၢဖံသးပှၢ်ဟဲက့ၤဒီး, ဖံသးပှၢ်ဟဲက့ၤဒီး, ဟဲက့ၤကီးတၢ်လုၢ်ခါဝဲ နာ်က့, တပျၢ်ဖိဟဲက့ၤဒီးဖံသးပှၢ်တဂၤ, ဟဲက့ၤဒီးဃ့, ဟဲက့ၤဒီးဃ့ဒၣ်မံအီၤ, ဟဲက့ၤဒီးဃ့ဒၣ်မံအီၤ, နတဲယလဲၣ်လၢယလီၤဆၢကတီၢ်န့ၣ်, လဲၤဘၣ်ဖဲခံထိကနၣ်, ပူၤကွံာ်သၢနံၣ် 2021, ယလီၤတနံၤ ပှၤကလီၤ ယလဲၤခး, ယဆ့ၣ်နီၤယဲန့ၣ်, ဆ့ၣ်နီၤဘှံးဒၣ်မံဝံၤလဲၣ် ဆ့ၣ်နီၤဘှံးယဟဲတဲဝဲလၢပျၢၤခံထၢဝဲ, အီၤဆိလၢဂုၤဝဲ, ယသးကနီၤတၢ်ဒီး, ယဃ့ဘါထုကဖၣ်ဝံၤမ့ၢ်ကၠီၤခိၣ်လီၤ, သုမ့ၢ်ဝဲဂုၤ, ယွၤထုးကိး ယမ့ၢ်ဝဲလၢယသုးဖိဒ်တၢ်လဲၤအဘျါ, ယသုးဖိလၢ ယသုးဖိလဲၣ်, ထီဖ့သးကနီၤယဲၢ်, တၢ်န့ၣ် တၢ်လၢပကိာ်ပူၤကဒီး အဖီပလူကန့ၣ်တဲအဒိၣ်အိၣ်ဒီး, တၢ်န့ၣ် အဟးကမၣ်ကျဲ ဆိကမိၣ်လၢ ဝဲကဆူၣ်တၢ်ကဆူၣ်, ခီၣ်ဒဲလၢသူၣ်ဘ့ၣ်လၢ, ကိးယဲလၢ အဝဲန့ၣ်လီၤဖဲနုာ်ဖဲနုာ်တဲလီၤနီၤ, မ့ၢ်ဝဲလၢ, ဝဲဖဲလၢမ့ၢ်ဝဲလၢ, ကိးညါယကူဘျဲခီၣ်ထီၣ်ယဲၢ်, ယလဲၤခး ယလီၤဆၢကတီၢ်ဒီး ဆ့ၣ်နီၤ, ယပာ်လီၤထၢလဲၣ် ပှၤဟဲအီၣ်န့ၣ်လၢထၢအိၣ်, အဆံလီၤယၤ, ယၤန့ၣ် ထဲအံၤပှီၤန့ၣ်, န့ၣ်ညါဖးဂၤ, န့ၣ်ညါ, ယဝၤကလီၤဘျီဒီး ယလဲၤလီၤခးတဂၤန့ၣ် 60 70, န့ၣ်ခါန့ၣ်, နွံဒ့ဃီလံယၤနၤ, ယၤနၤ, ကးဝဲလၢ, ယၤန့ၣ်ခါန့ၣ် 100 ဘျဲၣ်န့ၣ်, ယဖဲဝၤကလီၤန့ၣ်န့ၣ်, ယခးလီၤယခး, ဒ်သိးနခး, ယနခးဝၤခံန့ၣ်, နခးလီၤတဲာ်တဒုန့ၣ်, မ့ၢ်စံၣ်လီၤမ့ၢ်တသံမ့ၢ်ဝၤတၢ်ပူၤနဘၢၣ်ဒၣ်အိၣ်နွံဒ့ဃီဒု, ပှၤယၤခး, ယတဲမ့ၢ်ကီတဲယသုးဖိလီၤနီၤ, ဝဲပအိၣ်လၢဒံးဘၣ်ခါကဒီးတနၤ လံ, တံၢ်ထိလီၤမ့ၢ်, တမ့ၢ်အညါလီၤ, တဃ့ဧါ, တမံၤလၢညါမ့ၢ်, အဒၢညါလီၤ. ကသူဒီဒူၣ်, ဒီဒူၣ်, ဝါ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 , ဆီက့ၤဒု ဆီက့ၤဒု, နမံၤထံ, အီၤလံ အီၤလံ, တဲဘၣ်ဒီး, အီၤလံ, ဝဲန့ၣ်, အီၤတၢ်ဖံးတၢ်ညၣ်, ကသူတဘျုးမံၤညါအံၤ, ဝဲကိးဒ့ခိၣ်လံ, ဒီးပအံၤယၤ, အီၣ်ပအံၤဘၣ်, အီၣ်လီၤကိၣ်လီၤ, အီၣ်ကိၣ်လီၤ, ဟဲအီၣ်ကိၣ်လီၤ, တမ့ၢ်ဟဲအီၣ်မ့ၤ တဟဲအီၣ်ပအံၤဘၣ်နီၤ, ဟဲအီၣ်ကိၣ်လီၤ.